ဒီပုၢ်ဝဲၢ်လၢအဒိကနၣ်ဝဲဒၣ် Story လၢ The Karen Post YouTube Channel ဒီး Facebook Page သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢ California လၢ 2023 အပူၤဖဲန့ၣ်ဒၣ်ဝဲနီၤ. ဒီးတၢ်မၤသးနီၢ်ကီၢ်တခါဝဲအံၤန့ၣ်နီၤ မ့ၢ်ဝဲဒၣ်မါတဂၤလၢ အဲၣ်ဘၢဝဲဒၣ်အဝၤ, ဒီးတနံၤတဝဲန့ၣ်နီၤ ဘၣ်တၢ်ထံၣ်န့ၢ်ဝဲဒၣ်လၢ ဘၣ်တၢ်ဆဲးသံဝဲဒၣ်လၢဒီနီၤ, ကဲထီၣ်ဝဲဒၣ်လၢသးဒ်လဲၣ်န့ၣ် ကတဲပၠးဝဲဒၣ်သုန့ၣ်လီၤ. နမ့ၢ်ကွၢ်ဝဲဒၣ် YouTube Channel မ့ၢ်ဂ့ၤ Facebook Page မ့ၢ်ဂ့ၤ လၢအဆိကတၢၢ်တဘျီန့ၣ် subscribe ဝဲဒၣ်လၢ YouTube Channel ဖီလာ် ဒီး follow ဝဲဒၣ် Facebook Page န့ၣ်တက့ၢ်နီၤ. ဒီးလၢတၢ်မၤသးဖဲအံၤန့ၣ်နီၤ ပိာ်မုၣ်လၢအမံၤမ့ၢ်ဝဲဒၣ် Priya ဒၣ်ဝဲ, အဝဲမ့ၢ်ဒၣ်ကီၢ်လၤသူမုၣ်တဂၤနီၤ, အဝဲဒိၣ်ထီၣ်ဝဲဒၣ်လၢကီၢ်လၤသူကီၢ်နီၤ, ဒီးမ့ၢ်ဝဲဒၣ်ပှၤတဂၤလၢအဖျဲးဝဲဒၣ်ဒိၣ်မး ဖျိထီၣ်ဝဲဒၣ် college ကၠိတကးဒံးဘၣ်န့ၣ်နီၤ, လၢအဖိသၣ်လံၤလံၤဒၣ်ဝဲန့ၣ် အဝဲဘၣ်တၢ် train ဝဲဒၣ်အီၤလၢ ကီၢ်လၤသူ classic တၢ်ဂဲၤကလံၣ်မ့ၢ်နီၤ, ကီၢ်လၤသူတၢ်ဂဲၤကလံၣ်လၢအမ့ၢ်ဝဲဒၣ် တၢ်ဆဲးတၢ်လၤတၢ်ဂဲၤကလံၣ်နီၤ, တၢ်ဂဲၤကလံၣ်ဒိၣ်န့ၣ်ကိးဝဲဒၣ်ဒိၣ်နီၤမး, ဒီး Priya ဒၣ်ဝဲန့ၣ်နီၤ အဝဲမၤလိသးလၢဖိသၣ်လံၤလံၤဒီးကဲထီၣ်ဝဲဒၣ် professional dancer တဂၤလၢအမ့ၢ်ဝဲဒၣ် classic အဝဲန့ၣ် ကီၢ်လၤသူတၢ်ဂဲၤကလံၣ်ဒၣ်ဝဲနီၤ, ဒီး အဝဲန့ၣ်နီၤ တုၤမ့ၢ်လၢအသးနံၣ်အိၣ်ဝဲဒၣ်လၢ 25 နံၣ်ဖဲန့ၣ်ဒၣ်ဝဲန့ၣ် အမိၢ်ပၢ်ဒၣ်ဝဲန့ၣ် ထံၣ်ဝဲဒၣ်လၢအဖိမုၣ်ဝဲအံၤကြၢးဆီဟံၣ်ဆီဃီဝဲဒၣ်လံနီၤ, အဃိသတးန့ၣ်နီၤ အဝဲသ့ၣ်ဃုန့ၢ်ဝဲဒၣ်အဖိမုၣ်အဝၤဒၣ်ဝဲနီၤ, ဖဲန့ၣ်န့ၣ် အဝဲထံၣ်န့ၢ်ဝဲဒၣ်ပိာ်ခွါတဂၤနီၤ လၢအမံၤမ့ၢ်ဒၣ် Vijay ဒၣ်ဝဲ လၢအမ့ၢ်ဝဲဒၣ် businessman တဂၤ လၢအဘၣ်ဃးဝဲဒၣ်လၢ technology နီၤ IT တပၤဒၣ်ဝဲန့ၣ်လီၤ. ဒီး Vijay ဒၣ်ဝဲန့ၣ်မ့ၢ်စ့ၢ်ကီးဝဲဒၣ်ပှၤတဂၤလၢ အဖျဲးဝဲဒၣ်ဒိၣ်နီၢ်မး ဒီးတၢ်ဖံးတၢ်မၤဝဲအံၤန့ၣ်နီၤ လဲၤထီၣ်လဲၤထီဝဲဒၣ် တုၤဒၣ်လဲာ်လၢအဝဲ company ဒၣ်ဝဲန့ၣ်နီၤ အိၣ်လၢအမဲရကၤက့ အိၣ်လၢ Singapore, Malaysia ဒီးလၢကီၢ်လၤသူကီၢ်ဒ်န့ၣ်သ့ၣ်တဖၣ်ဒၣ်ဝဲနီၤ, ဒီးသ့ၣ်ထံၣ်လိာ်သးန့ၣ် ကဲဝဲဒၣ်လၢ Priya အမိၢ်အပၢ်သ့ၣ်န့ၣ် သ့ၣ်ညါလိာ်သးဒီး Vijay အမိၢ်ပၢ်ဒၣ်ဝဲနီၤ, ဒီးတနံၤဒၣ်ဝဲန့ၣ် Priya အမိၢ်ပၢ်ဒၣ်ဝဲန့ၣ်နီၤ တဲသီၣ်ဝဲဒၣ်လၢ Vijay အမိၢ်ပၢ်နၢ်ပူၤလၢအဖိမုၣ်ဒၣ်ဝဲန့ၣ် အသးနံၣ်ဒၣ်ဝဲကကီၢ်ဝဲဒၣ်လၢကဘၣ်ဆီဟံၣ်ဆီဃီလံ အဃိသတးန့ၣ် အဲၣ်ဒိးဃုန့ၢ်ဝဲဒၣ်အဝၤနီၤ, မ့ၢ်သ့ၣ်ညါဘၣ်ဖုးဝဲဒၣ် ပိာ်ခွါလၢအကြၢးဘၣ်န့ၣ် ကဒုးသ့ၣ်ညါအီၤနီၤ, ဖဲန့ၣ်ဒၣ်ဝဲ Vijay အမိၢ်ပၢ်တဲဒၣ်နီၤ အဝဲသ့ၣ်အဖိခွါစ့ၢ်ကီးန့ၣ် အသးနံၣ်ကကီၢ်ဝဲဒၣ်လၢကဆီဟံၣ်ဆီဃီလီၤနီၤ, အဃိသတးန့ၣ် အဝဲသ့ၣ်ဃ့န့ၢ်ဝဲဒၣ် Priya အဂီၤဒၣ်ဝဲလၢကပျးန့ၢ်ဝဲဒၣ်အဖိခွါ, ဒီးအဖိခွါမ့ၢ်ဘၣ်သူၣ်ဘၣ်သးဒီး ပှၤခံဂၤန့ၣ် ပှၤကဒုးထံၣ်လိာ်ဝဲဒၣ်အီၤ, ဒီးအကစၢ်ခံဂၤလၢာ်ဝဲ မ့ၢ်ဘၣ်သူၣ်ဘၣ်သးဒီး တၢ်ကဒိးတ့ဒိးဖျီဝဲအီၤ အဝဲလဲၤသးဒ်န့ၣ်မ့ၢ်နီၤ, အဃိသတးန့ၣ် Priya အမိၢ်ပၢ်ဒၣ်ဝဲန့ၣ် ဟ့ၣ်လီၤဝဲဒၣ် Priya အဂီၤလၢ Vijay အမိၢ်ပၢ်ဒၣ်ဝဲနီၤ, ဒီး Vijay အမိၢ်ပၢ်ဒၣ်ဝဲန့ၣ်နီၤ ဆှၢန့ၢ်ဝဲဒၣ်အဖိခွါလၢအအိၣ်လၢအမဲရကၤဒၣ်ဝဲလၢ Priya အဂီၤဒၣ်ဝဲ, ဒီးတဲပျးဝဲဒၣ်အဂ့ၢ်အကျိၤနီၤ ဒ်သိးအသးနံၣ်အဖျိထီၣ်ကၠိဒ်လဲၣ်နီၤ အအိၣ်မူဒ်လဲၣ်နီၤ အဒိတၢ်ဒ်လဲၣ် ဟံၣ်ဖိဃီဖိအဂ့ၢ်အကျိၤဒ်န့ၣ်သ့ၣ်တဖၣ်နီၤ, ဒီး Vijay ဒၣ်ဝဲန့ၣ်နီၤ အဝဲကွၢ်လီၤဝဲဒၣ် Priya န့ၣ် ဒိၣ်ပိာ်မုၣ်န့ၣ်ဂ့ၤနီၤ, တကးဒံးဘၣ်န့ၣ်နီၤ တၢ်အိၣ်သးစ့ၢ်ကီး ဒီးဟံၣ်ဖိဃီဖိတၢ်အိၣ်သးန့ၣ် လီၤဂာ်လၢအဂ့ၤခဲလၢာ်ခဲဆ့လီၤ. အဃိသတးန့ၣ် အဝဲဘၣ်သူၣ်ဘၣ်သးဝဲဒၣ်. ဖဲန့ၣ်န့ၣ်နီၤ အဝဲတဲပျးဝဲဒၣ်အမိၢ်ပၢ်လၢအကဟဲက့ၤဝဲဒၣ်လၢကီၢ်လၤသူကီၢ် လၢကထံၣ်လိာ်သးဒီး Priya ဒၣ်ဝဲ ဒီးကသူၣ်ထီၣ်ဝဲဒၣ်တၢ်ရ့လိာ် ကတဲသကိးဝဲဒၣ်တၢ် ဒီးမ့ၢ်ထံၣ်ဝဲဒၣ်လၢနီၤ အဘၣ်သူၣ်ဘၣ်သးဝဲဒၣ်သပှၢ်တၢၢ်နီၤ ဘၣ်မနုၤဃိနကွၢ်ဂ့ၤလံ ဘၣ်ဆၣ်ဒီး နစံးကတိၤသကိးတၢ်န့ၣ်နီၤ ကလီၤပလိာ်အကါန့ၣ်မ့ၢ်နီၤ မ့ၢ်ဘၣ်သူၣ်ဘၣ်သးလိာ်သးသပှၢ်တၢၢ်န့ၣ် အဝဲသ့ၣ်ခံဂၤကဖျီသးနီၤ. အဃိသတးန့ၣ် အဝဲဟဲက့ၤဝဲဒၣ်လၢကီၢ်လၤသူကီၢ် ဒီးထံၣ်လိာ်ဝဲဒၣ်သးဒီး Priya ဒၣ်ဝဲနီၤ. ဖဲန့ၣ်န့ၣ် အဝဲသ့ၣ်ခံဂၤဟံးန့ၢ်ဝဲဒၣ်တၢ်ဆၢကတီၢ်လၢ လဲၤသကိးက့ၤသကိးဒီး ဃုသ့ၣ်ညါအါထီၣ်လိာ်သးအဂ့ၢ်အကျိၤဒၣ်ဝဲနီၤ. ဖဲန့ၣ်န့ၣ် Vijay ဒၣ်ဝဲန့ၣ် အဝဲဘၣ်သူၣ်ဘၣ်သးဒၣ် Priya သပှၢ်တၢၢ်လီၤနီၤ. Priya မ့ၢ်ဝဲဒၣ်ပိာ်မုၣ်တဂၤလၢ အကဒုလီၤတံၢ်နီၤ တၢ်ကူၣ်ဘၣ်ကူၣ်သ့အီၤဒီးအိၣ်နီၤ အတၢ်ဆၢထၢၣ်ဆ့ၣ်နီၤအီၤဒီးနီၤ ဖျါဃံဖျါလၤဝဲဒၣ် ခီဖျိလၢအမ့ၢ်စ့ၢ်ကီးဝဲဒၣ်ပှၤဂဲၤကလံၣ်တဂၤအဃိသတးန့ၣ်နီၤ ပကတဲဒ်လဲၣ်နီၤ အတၢ်ဟူးတၢ်ဂဲၤသ့ၣ်တဖၣ်န့ၣ်နီၤ ဖျါဝဲဒၣ်ကပုာ်လုးကဖီလီၤကါန့ၣ်ဒၣ်ဝဲနီၤ. အဃိသတးန့ၣ် အဝဲဘၣ်သူၣ်ဘၣ်သးဝဲဒၣ် တကးဒံးဘၣ်န့ၣ်နီၤ အဝဲဘၣ်သးစ့ၢ်ကီးဒၣ် Priya အတၢ်ပာ်သူၣ်ပာ်သးနီၤ မ့ၢ်ပိာ်မုၣ်တဂၤလၢယိယိဖိလီၤ တမ့ၢ်ပှၤတဂၤလၢဘၣ်ထီၣ်ထီသးသးမ့ၢ်ဂ့ၤနီၤ တၢ်စံးတၢ်ကတိၤသ့ၣ်တဖၣ်မ့ၢ်ဂ့ၤန့ၣ်ဂ့ၤခဲလၢာ် ဒီးဖီတ့ၢ်အီၣ်တၢ်မ့ၢ်ဂ့ၤနီၤ လၢဟံၣ်ပူၤဃီပူၤန့ၣ် အဝဲနၢၤဝဲဒၣ်ဟံၣ်ဃီတၢ်မၤစ့ၢ်ကီးနီၤ. ဒီးအဝဲသ့ၣ် ဃုသ့ၣ်ညါလိာ်သးဂ့ၢ်ကျိၤဒီးရ့လိာ်သးကါန့ၣ် ကိးဝဲဒၣ် 6 လါထဲန့ၣ် ဃံးဃာ်ညါဝံၤအီၤဒ်န့ၣ်နီၤ အၢၣ်လီၤဝဲဒၣ်အမိၢ်ပၢ်လၢအဝဲသ့ၣ်ခံဂၤန့ၣ် ကတူၢ်လိာ်ဝဲဒၣ်နီၤ တၢ်တလိၣ်န့ၢ်ဝဲဒၣ်အံၤ ဒီးလၢကဖျီသးဒၣ်ဝဲန့ၣ်လီၤ. ဒီးလၢလီၢ်ခံတနံၤဝံၤအီၤဒ်န့ၣ်နီၤ အဟံၣ်ဖိဃီဖိတဝဲန့ၣ်နီၤ ကတဲာ်ကတီၤဝဲဒၣ်တၢ်တ့တၢ်ဖျီအမူဖးဒိၣ်တဝဲနီၤ, ဒီးတၢ်တ့တၢ်ဖျီအမူဝဲအံၤန့ၣ်နီၤ ကအိၣ်ဝဲဒၣ်ဒီးတလးမုၢ်ပိာ်မုၣ် ကမၤဝဲဒၣ် party ဒီး တလးမုၢ်ပိာ်မုၣ်အသကိးသ့ၣ်တဖၣ်နီၤ, ပှၤလၢထီၣ်ဆှၢဒ်န့ၣ်သ့ၣ်တဖၣ်နီၤ, မ့ၢ်ဝံၤန့ၣ်နီၤ ကအိၣ်ဝဲဒၣ်ဒီးတၢ်ဆဲးဝဲဒၣ်ဃံသးနီၤ, တၢ်ဆဲးဃံဟဲနၤမ့ၢ်ဂ့ၤနီၤ, ဒီးတၢ်လဲၤလၢအဝဲန့ၣ် beauty salon နီၤ, လဲၤမၤခိၣ်ဆူၣ်ဧါ, လဲၤမၤမဲာ်သၣ်, လဲၤမၤ skin care ဒ်န့ၣ်မ့ၢ်ဂ့ၤနီၤ, မ့ၢ်ဝံၤန့ၣ်နီၤ ကအိၣ်ဝဲဒၣ်ဒီး party လၢတလးမုၢ်ပိာ်မုၣ်အဟံၣ်နီၤ, မ့ၢ်ဝံၤန့ၣ် party လၢတလးမုၢ်ပိာ်ခွါအဟံၣ်နီၤ, မ့ၢ်ဝံၤန့ၣ်နီၤ တၢ်တ့တၢ်ဖျီအမူဖးဒိၣ်ပိာ်ထွဲထီၣ်ဝဲဒၣ်အခံဒီးပှၤဟဲဝဲဒၣ်လၢ အကထိဃၣ်ဃၣ်ညါ ဒီးအဝဲသ့ၣ် ဒိးတ့ဒိးဖျီအသးန့ၣ်နီၤ မ့ၢ်ဘၣ်တဲန့ၣ်နီၤ ဖးဒိၣ်လီၤ. ဘၣ်မနုၤဃိလဲၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ ခံဂၤဝဲအံၤန့ၣ် အတၢ်ကူၣ်ဘၣ်ကူၣ်သ့နီၤ, ဒီးခံဂၤဝဲန့ၣ် အပတီၢ်နီၤ အကျိၣ်စ့သ့ၣ်န့ၣ်သ့ၣ်တဖၣ်နီၤ, အဝဲန့ၣ် တၢ်တ့တၢ်ဖျီအမူန့ၣ်မ့ၢ်ဝဲဒၣ်အရ့ဒိၣ်လၢအဝဲသ့ၣ်ကပာ်ဖျါဝဲဒၣ်နီၤ အပတီၢ်ဒၣ်ဝဲဒ်န့ၣ်မ့ၢ်နီၤ. အဃိသတးန့ၣ် တၢ်တ့တၢ်ဖျီအမူဖးဒိၣ်ဝံၤအီၤဒ်န့ၣ်နီၤ တယံာ်ဘၣ်န့ၣ် Priya တဝဲန့ၣ်နီၤ ဘၣ်လဲၤပိာ်ဝဲဒၣ်အဝၤခံလၢ California တဝဲနီၤ, ဒီးအဝဲဟဲပိာ်ဝဲဒၣ်အဝၤခံလၢ California ဒီးအိၣ်ဝဲဒၣ်လၢ Los Angeles ဝ့ၢ်ဖဲန့ၣ်ဒၣ်ဝဲနီၤ. ဒီးဖဲန့ၣ်န့ၣ် Vijay တဝဲန့ၣ် အဝဲပှ့ၤပာ်ဝဲဒၣ်ဟံၣ်ဖးဒိၣ်တဖျၢၣ်နီၤ, အဟံၣ်န့ၣ် မ့ၢ်ဘၣ်တဲန့ၣ် အိၣ်ဝဲဒၣ်လၢသထ့ရပ်ကွက်လီၤ. ဒီး Priya တဝဲန့ၣ် အဝဲဟဲအိၣ်ဝဲဒၣ်ဒီးအဝၤတဝဲနီၤ. ဒီး Priya န့ၣ် ညီနုၢ်န့ၣ် အဝဲကတဲာ်ကတီၤဝဲဒၣ်ဟံၣ်နီၤ, မၤဃံမၤလၤဝဲဒၣ်, ဒီးဖီအီၣ်တ့ၤအီၤဝဲဒၣ်တၢ်အီၣ်လၢအဝံအဘဲသ့ၣ်တဖၣ်လၢအဝၤအဂီၢ်တဝဲနီၤ. ဘၣ်ဆၣ်ဒီးအတၢ်အိၣ်မူန့ၣ် ဆီတလဲနီၤ, တုၤမ့ၢ်ဟဲအိၣ်လၢအမဲရကၤကီၢ်, ဘၣ်မနုၤဃိန့ၣ် အိၣ်လၢကစၢ်ထံကီၢ်ခါန့ၣ်နီၤ, နဟးအိၣ်သကိးလိာ်သး သမူသကိးသ့ၣ်နီၤ, နဟးထီၣ်က့ၤလီၤ နရ့လိာ်သး ဟးအိၣ်ကိးလိာ်သးညီဒိၣ်မးမ့ၢ်ဧါ. ဘၣ်ဆၣ်ဒီးလၢအမဲရကၤကီၢ်ဝဲအံၤန့ၣ်နီၤ, ပှၤကိးဂၤဒဲးအိၣ်ဒီးတၢ်ဖံးတၢ်မၤနီၤ, ဒီးဒ်သိးနတအိၣ်ဘူးဒီးနကစၢ်ပှၤတဝၢနဟံၣ် နသမူသကိးဘၣ်အဃိန့ၣ် အါစုအါဘျီန့ၣ်နီၤ နတထံၣ်ဘၣ်လိာ်သးအါဘၣ်. အဃိန့ၣ် Priya ဟဲတုၤလၢအမဲရကၤန့ၣ်နီၤ, အဝဲအတၢ်အိၣ်မူဆီတလဲသးနီၤ, ဘၣ်မနုၤဃိလဲၣ်နီၤ, တထံၣ်ဘၣ်လၢၤဝဲဒၣ်အသမူသကိးသ့ၣ်တဖၣ် ဟံၣ်ဖိဃီဖိသ့ၣ်တဖၣ်ဒ်သိးလၢညါလၢၤဘၣ်နီၤ. ဒီးလၢန့ၣ်အမဲာ်ညါတဝဲန့ၣ် Vijay တဝဲန့ၣ် အမူဒါအါမးနီၤ. ထီဘိန့ၣ် အဝဲဘၣ် travel နီၤ, ဘၣ်လဲၤတၢ်က့ၤတၢ်နီၤ, ခီဖျိလၢအ company အိၣ်လၢ Singapore, Malaysia လၢကီၢ်လၤသူကီၢ်န့ၣ်ဧါ. အဃိန့ၣ် ဘၣ်လဲၤဝဲဒၣ်တၢ်တဘျီဘျီန့ၣ် တံာ်တာ်ဝဲဒၣ်လၢအနွံသ့ၣ်နီၤ. အဃိန့ၣ် ဖဲလၢ Vijay မ့ၢ်လဲၤတၢ်က့ၤတၢ်လၢတၢ်ဖံးတၢ်မၤဆၢကတီၢ်န့ၣ်နီၤ, Priya တဝဲန့ၣ် အဝဲအိၣ်တ့ၢ်လၢဟံၣ်တဂၤနီၤ, လီၤသယုၢ်သညိနီၤ, မ့ၢ်ဃိအဝဲတၢ်ကၢသးနီၤ, တဲသကိးတၢ်ဒီးအဟံၣ်ဖိဃီဖိလၢကီၢ်လၤသူကီၢ်နာ်က့ဒၣ် တၢ်ဆၢကတီၢ်တဒ်သိးနီၤ, လၢအမဲရကၤမ့မ့ၢ်မဆါခီလၢဖဲန့ၣ်မုၢ်နၤခီနီၤ, အဃိသတးန့ၣ် အါစုအါဘျီန့ၣ်နီၤ အစံးတပျ့ၤဝဲဒၣ်ထဲန့ၣ်ဘၣ်နီၤ. ဘၣ်ဆၣ်ဒီး Priya န့ၣ်နီၤ အဝဲကျဲးစၢးမၤစၢၤတၢ်လၢပှၤတဝၢပူၤနီၤ, အဝဲလဲၤ volunteer နီၤ, မုာ်သးမၤကလီဝဲဒၣ်တၢ်လၢဒ်သိးကီၢ်လၤသူ community တဝဲလၢ တၢ်ဂဲၤကလံၣ်လိဝဲဒၣ်ဖိသၣ်နီၤ, တၢ်သိၣ်လိဝဲဒၣ်တၢ်ဂဲၤကလံၣ်ဒ်န့ၣ်ဒၣ်ဝဲနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲတူၢ်ဘၣ်ဝဲဒၣ်လၢ အတၢ်အိၣ်မူန့ၣ်လီၤကၢာ်ညါနီၤ, ဒီးအဝဲအိၣ်ဝဲဒၣ်တၢ်ကၢာ်နီၤ, ဒီးတဘျီခီန့ၣ် တၢ်သယုၢ်ဘၣ်အသးက့နီၤ, အဝၤမ့ၢ်လဲၤတၢ်က့ၤတၢ်ဒီး အဝဲဘၣ်အိၣ်တ့ၢ်ဒၣ်တဂၤလီၤနီၤ. ဒီးအဝဲအိၣ်စ့ၢ်ကီးဝဲဒၣ်လၢပှၤလၢ ဟဲမၤပျီစၢၤဟံၣ် ဟဲဖီအီၣ်တ့ၤအီစၢၤတၢ် ဟဲကွၢ်ထွဲစၢၤတၢ်ကန့ၣ်နီၤ, ဟဲလၢမဆါခီဟါခီဒီးက့ၤကန့ၣ်စ့ၢ်မ့ၢ်လီၤမ့ၢ်နီၤ, အိၣ်ဝဲဒၣ်တဂၤနီၤ. ဒီး ဖဲလၢအဝဲန့ၣ် Priya အိၣ်ဝဲဒၣ်နီၤ သထ့ရပ်ကွက်နီၤ တၢ်လီၢ်ဖဲန့ၣ်တဝဲန့ၣ်နီၤ, ဟံၣ်သၢဖျၢၣ်တဖျၢၣ်ဖဲန့ၣ်န့ၣ်နီၤ အိၣ်ဝဲဒၣ်ဒီး ဖိသၣ်ခွါဖိတဂၤနီၤ, ဖိသၣ်ခွါဖိတဂၤန့ၣ် အသးနံၣ်အိၣ်ဝဲဒၣ် 20 ဘျဲၣ်ဒံးလီၤနီၤ, ဒီးအမံၤမ့ၢ်ဒၣ် Andre တဝဲနီၤ. Andre အီၤဒ်န့ၣ် အဝဲမ့ၢ်ဝဲဒၣ် အဝဲန့ၣ် cameraman တဂၤနီၤ, ဒ်သိးအဝဲဒိဝဲဒၣ် professional တၢ်ဂီၤသ့ၣ် black and white နီၤ, black and white မ့ၢ်ဂ့ၤ မ့တမ့ၢ်ဒီး ဒ်သိး design နီၤ, အဝဲန့ၣ် တၢ်သူၣ်ထီၣ် design တၢ်ဂီၤဒ်န့ၣ်သ့ၣ်တဖၣ်တဝဲနီၤ. ဒီး Andre စ့ၢ်ကီးန့ၣ်နီၤ အဝဲတူၢ်ဘၣ်ဝဲဒၣ်လၢအတၢ်အိၣ်မူဝဲအံၤန့ၣ်နီၤ လီၤသယုၢ်သညိနီၤ, လီၤကၢာ်နီၤ, ဒ်သိးသမူသကိးသ့ၣ်အီၤဒ်န့ၣ်တအိၣ်ဘၣ်နီၤ, အတၢ်ဖံးတၢ်မၤဝဲအံၤန့ၣ်နီၤ ပှၤလၢအရ့ဒီးအီၤဘူးဘူးတံၢ်တံၢ်စ့ၢ်ကီးန့ၣ်တအိၣ်ဘၣ်န့ၣ်ဧါ. အဃိသတးန့ၣ် အါစုအါဘျီန့ၣ် အဝဲတူၢ်ဘၣ်ဝဲဒၣ်လၢဒ်သိး အတၢ်အိၣ်မူဝဲအံၤန့ၣ်နီၤ လီၤကၢာ်ဒိၣ်မးနီၤ, အဝဲတူၢ်ဘၣ်ဒၣ်ဒ်န့ၣ်နီၤ. ဒီး Priya တဝဲန့ၣ်နီၤ ညီနုၢ်န့ၣ်လၢအဝဲဟံၣ်န့ၣ် အဝဲမၤဝဲဒၣ်ဒ်သိး party သ့ၣ်မ့ၢ်ဂ့ၤနီၤ, ဒီးမ့ၢ်တုၤဝဲဒၣ်လၢကီၢ်လၤသူတၢ်ဆဲးတၢ်လၤအလါတခါခါနီၤ, ဘူးတခါခါန့ၣ်နီၤ အဝဲကွဲမုာ်ဝဲဒၣ်ပှၤလၢဟံၣ်ကပိာ်ကပၤသ့ၣ်တဖၣ်နီၤ, neighbors သ့ၣ်တဖၣ်လၢဟဲလၢအဟံၣ်လၢ party ဒ်န့ၣ်ဒၣ်ဝဲနီၤ. ဒီးလၢအဝဲန့ၣ် party တဘျီတဝဲလၢအဝဲမၤဝဲဒၣ်လၢဟံၣ်န့ၣ် အဝဲကွဲမုာ်ဝဲဒၣ်ပှၤလၢဟံၣ်ခီၣ်ထံးသ့ၣ်တဖၣ်နီၤ. ဖဲန့ၣ်န့ၣ်နီၤ ပှၤဟဲအကျါန့ၣ် ပာ်ဃုာ်စ့ၢ်ကီးဒၣ် Andre ဒီးအဟံၣ်ဖိဃီဖိတဝဲနီၤ. ဒီးလၢဖဲန့ၣ်တဝဲန့ၣ် အဝဲသ့ၣ်ညါဘၣ်အါထီၣ်ဝဲဒၣ်လၢ Andre မ့ၢ်ဝဲဒၣ်ပှၤလၢအဒိဝဲဒၣ်တၢ်ဂီၤ professional တဂၤနီၤ. ဒီးအဝဲန့ၣ်ဒ်သိး အဝဲဒိတၢ်ဂီၤတခါန့ၣ် ဒ်သိး okay နီၤ နဒၢးခါတဖျၢၣ်ဝဲအံၤန့ၣ် နက design ဝဲဒၣ်ဒ်လဲၣ်နီၤ. ဝဲဒိဝဲဒၣ်တၢ်ဂီၤဒီး design ဝဲဒၣ်လၢ digital ဒ်န့ၣ်မ့ၢ်ဒၣ်ဝဲနီၤ. ဒီးဖဲန့ၣ်တဝဲန့ၣ်နီၤ Priya တဝဲန့ၣ် သ့ၣ်ညါဘၣ်ဝဲဒၣ် Andre တဝဲ ဘၣ်ဆၣ်ဒီး အဝဲသ့ၣ်အတၢ်သ့ၣ်ညါလိာ်သးနီၤ မ့ၢ်ဝဲဒၣ်ယိယိသသးလီၤ. ဘၣ်မနုၤဃိလဲၣ် Priya မ့ၢ်ဝဲဒၣ်ပှၤတဂၤလၢ marry မ့ၢ်ဧါနီၤ အိၣ်ဒီးအဝၤ, ဒီးမ့မ့ၢ် Andre အီၤဒ်န့ၣ် အသးကၢ်လီၤ. Priya ဖဲန့ၣ်န့ၣ် အသးနံၣ်န့ၣ် အိၣ်ဝဲဒၣ်လၢ 30 လံနီၤ. ဘၣ်မနုၤဃိလဲၣ် အဝဲဟဲအိၣ်လၢ Los Angeles န့ၣ် အိၣ်လၢ 4 နံၣ် 5 နံၣ်လံမ့ၢ်နီၤ. ဘၣ်ဆၣ်ဒီးအဝဲဖိတအိၣ်နီတဂၤဒံးဘၣ်နီၤ. ဒီးအဝၤန့ၣ်နီၤ ထီဘိန့ၣ်လဲၤတၢ်က့ၤတၢ်လၢ business ဒ်န့ၣ်လီၤနီၤ. ဒီးတနံၤတဝဲန့ၣ်နီၤ Priya တဝဲန့ၣ် ဖဲလၢအဝဲအတၢ်ဖျီနီၤ စံးတၢ်န့ၣ် အတၢ်ဆီဟံၣ်ဆီဃီကပှဲၤထီၣ်ဒၣ် 6 နံၣ်နီၤ 6 years anniversary တဝဲန့ၣ် အဝဲအဲၣ်ဒိးမၤန့ၢ်ဝဲဒၣ်အဝၤတၢ် present တခါနီၤ. တၢ် present တခါန့ၣ်နီၤ ကမ့ၢ်ဝဲဒၣ် coffee စပွဲဖိတဖျၢၣ်နီၤ လၢကမ့ၢ်ဒၣ် digital နီၤ ဒီးကအိၣ်ဝဲဒၣ်ဒီးပှၤပာ်ထီၣ်လံာ်အလီၢ်က့နီၤ. အဝဲန့ၣ် အ design ကမၤသးဒ်လဲၣ်အီၤဒ်န့ၣ် တသ့ၣ်ညါလီၤတံၢ်ဘၣ်. ဒ်လဲၣ်န့ၣ်က့ အတဲဝဲဒၣ် အဲၣ်ဒိးမၤန့ၢ်ဝဲဒၣ် design တခါန့ၣ်လၢအဝၤအဂီၢ်တဝဲနီၤ အဲၣ်ဒိး surprise ဝဲဒၣ်အဝၤတဝဲနီၤ. ဖဲန့ၣ်တဝဲန့ၣ် အဝဲအဲၣ်ဒိးဆီၣ်ထွဲစ့ၢ်ကီးဝဲဒၣ် ပှၤသးစၢ်တဂၤန့ၣ် Andre တဂၤန့ၣ်နီၤ တၢ်ဖံးတၢ်မၤအဃိသတးန့ၣ်နီၤ အဝဲသံကွၢ်ဝဲဒၣ် Andre နီၤ ဒ်သိးလၢအကဒိးန့ၢ်ဝဲဒၣ်တၢ်ဂီၤ design န့ၢ်ဝဲဒၣ်အီၤ digital table တခါန့ၣ်နီၤ. ဘျီန့ၣ် Andre တဝဲန့ၣ်နီၤ အဝဲတူၢ်လိာ်ဝဲဒၣ်နီၤ. ဖဲန့ၣ်န့ၣ်နီၤ အဝဲမၤဝဲဒၣ် schedule appointment လၢကဟဲဝဲဒၣ်လၢ Priya အဟံၣ်တဝဲနီၤ. ဘျီဒ်န့ၣ် တခါလၢအဝဲကပာ်လီၤဝဲဒၣ်စပွဲဝဲန့ၣ် ကအိၣ်သးဒ်လဲၣ်ဒ်လဲၣ်န့ၣ် အဝဲဒိဝဲဒၣ်တၢ်ဂီၤလၢအဝဲက design ဝဲဒၣ်မ့ၢ်နီၤ ကဆီလီၤပာ်လီၤဝဲဒၣ်ဒ်လဲၣ်ဒီးက design ဝဲဒၣ်စပွဲတဖျၢၣ်န့ၣ်ဒ်လဲၣ် ကန့ၣ်သ့ၣ်တဖၣ်မ့ၢ်နီၤ. ဒီးမၤဃာ်ဝဲဒၣ် appointment သၢခါနီၤ. ဒီးမ့ၢ်ဝဲဒၣ်ဖဲလၢဒ်သိးလါ January ဒ်န့ၣ်တဝဲနီၤ. ဒီးအခီၣ်ထံးန့ၣ်နီၤ အဝဲသ့ၣ်ခံဂၤတၢ်ရ့လိာ်သးန့ၣ်နီၤ မ့ၢ်ဝဲဒၣ် professional လီၤနီၤ ဒ်သိးယိယိသသးလီၤနီၤ. Andre တဝဲန့ၣ် ဟဲဝဲဒၣ်လၢ Priya ဟံၣ်တဝဲနီၤ. ဘျီန့ၣ် ဒိဝဲဒၣ်တၢ်ဂီၤသ့ၣ်တဖၣ်မ့ၢ်ဂ့ၤဒီး Priya တဝဲန့ၣ် နဲၣ်ပၠးန့ၢ်ဝဲဒၣ်လၢ computer ဒ်ဒ်မ့ၢ် ထံၣ်နီၤလိာ်သးန့ၣ် အဒ့စၢၤအိၣ်ဝဲဒၣ်လီၤနီၤ. ဒီးတုၤလီၤဝဲဒၣ်လၢလါ February ဖဲန့ၣ်ဒၣ်ဝဲန့ၣ်နီၤ အဝဲသ့ၣ်ခံဂၤတၢ်ရ့လိာ်သးန့ၣ်နီၤ သ့ၣ်ညါဘၣ်အါထီၣ်လိာ်သးဂ့ၤနီၤ. ဒီး Priya တဝဲန့ၣ်နီၤ အဝဲကွဲးမုာ်ဝဲဒၣ် Andre လၢကဟဲဟးဝဲဒၣ်လၢအဟံၣ်ကန့ၣ်သ့ၣ်မ့ၢ်ဂ့ၤနီၤ. ဘျီန့ၣ်နီၤ Andre မ့ၢ်ဟဲန့ၣ်နီၤ အဝဲဖီကတဲာ်ကတီၤပာ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်နီၤ. ဒီးအဝဲသ့ၣ်ခံဂၤန့ၣ် တဲသကိးလိာ်သးတၢ်ဖးယံၤနီၤ. လၢခီၣ်ထံးဒီး Andre ဟဲလၢတၢ်ဖံးတၢ်မၤဒီးကသံၣ်သး မံးနံး 30 1 နၣ်ရံၣ်ကန့ၣ်လီၤ. လၢခံန့ၣ်နီၤ အဝဲမ့ၢ်ဟဲန့ၣ် သံၣ်သး 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်ကန့ၣ်နီၤ ထဲန့ၣ်ညါ. ဒီးအဝဲသ့ၣ်ခံဂၤရ့လိာ်သးတဝဲန့ၣ်နီၤ ဘူးထီၣ်အါထီၣ်ဝဲဒၣ် Andre န့ၣ်နီၤ တူၢ်ဘၣ်ဝဲဒၣ်လၢအတၢ်အိၣ်မူပှဲၤဆိကတၢၢ်န့ၣ် ပှၤခဲအီၤနီၤ ပှၤဒိကနၣ်အီၤကန့ၣ်နီၤ. ဘျီအဝဲသးနံၣ်ကၢ်နီၤ ဘျီန့ၣ် ဒ်သိးတရ့ဘိဝဲဒၣ်ပိာ်မုၣ်အဂၤအါထဲန့ၣ်ဘၣ် တဲတီဒုးကအိၣ်ဘူးဒ်သိးတဂၤခံဂၤလၢပာ်တီဝဲဒၣ်လၢ အနံၣ်အလါစှၤကန့ၣ်လီၤမ့ၢ်နီၤ. နာ်က့သ့ၣ်န့ၣ်နီၤ အဝဲကွၢ်ဝဲဒၣ်ကီၤလၤသူမုၣ်တဂၤအံၤနီၤ အဒိၣ်တၢ်ဒီးအညၣ်သူကဘံနီၤ အမဲာ်သးဒီးလီၤအဲၣ်နီၤ ဒိၣ်တၢ်ဒီးအဘိဘၣ်ဘၣ်နီၤ. ဘျီန့ၣ်နီၤ အဝဲဘၣ်သူၣ်ဘၣ်သးဝဲဒၣ် တကးဒံးဘၣ်န့ၣ်နီၤ အတၢ်ကတိၤတၢ်ဒီးအမုာ်ကၢအံၤန့ၣ်နီၤ ဒ်သိးအဝဲတူၢ်ဘၣ်ဒၣ်လၢ ပှၤတဂၤအံၤန့ၣ်ခဲအီၤကန့ၣ်မ့ၢ်နီၤ. ဘျီန့ၣ် Andre န့ၣ် တဲဝဲဒၣ် Priya လၢအဝဲ စိတ်ဝင်စား ဒၣ်ကီၤလၤသူအတၢ်ဆဲးတၢ်လၤ culture ကန့ၣ်မ့ၢ်နီၤ. ဘျီဒ်န့ၣ် Priya တဝဲန့ၣ် တဲပျးဝဲဒၣ်အီၤဘၣ်ဃးလၢ ကီၤလၤသူတၢ်ဆဲးတၢ်လၤ culture အဂ့ၢ်ဒ်န့ၣ်သ့ၣ်တဖၣ်မ့ၢ်ဂ့ၤနီၤ. ဒီးလၢတနံၤတဝဲန့ၣ်နီၤ Priya တဝဲန့ၣ် မၤဝဲဒၣ် ပှၤကိးဝဲဒၣ် မူတခါန့ၣ် အမံၤသးပ့ၤနီၣ်လံ နာ်က့မူတခါန့ၣ် ဒ်သိးအဝဲသ့ၣ်ဖှူဝဲဒၣ် ဖီကမူၣ်နီၤ အလွဲၢ်သ့ၣ်တဖၣ်လၢအမဲာ်သၣ်လိၤနီၤ Diwali ဟီအကိးဝဲဒၣ်ကန့ၣ်မ့ၢ်နီၤ. ဒ်န့ၣ်သ့ၣ်တဖၣ်မ့ၢ်နီၤ. ဖဲန့ၣ်န့ၣ် Priya ကွဲမုာ်ဝဲဒၣ် သမူသကိးလၢအအိၣ်လၢဟံၣ်ခီၣ်ထံးဖဲန့ၣ်တဖၣ်နီၤ. ဒီးန့ၣ်နီၤ Priya အသကိးမုၣ်တဂၤပာ်သူၣ်ပာ်သးဝဲဒၣ်ဖဲလၢ Priya တဝဲန့ၣ်နီၤ ဖှူထီၣ်န့ၢ်ဝဲဒၣ်တၢ်ခါလၢ Andre အမဲာ်သၣ်လိၤအဆၢကတီၢ်န့ၣ်နီၤ လီၤဂာ်လၢအစုဒ့တဝဲန့ၣ်နီၤ ဖီၣ်ဝဲဒၣ် Andre အမဲာ်သၣ်ကဖီလီၤနီၤ. ဘျီန့ၣ် သ့ၣ်ခံဂၤအမဲာ်ချံနီၤ ကွၢ်လိဝဲဒၣ်သးန့ၣ် လီၤဂာ်လၢအတယိၤဘၣ်နီၤ. နာ်က့သ့ၣ်န့ၣ်နီၤ အသကိးအီၤဒ်န့ၣ် ဆိကမိၣ်ဝဲဒၣ်နီၤ အဝဲဟးဆိကမိၣ်ကြီတၢ်လီၤနီၤ. Priya န့ၣ် အဝၤအိၣ်နီၤ. ဘျီဒ်န့ၣ် Andre န့ၣ် အညၣ်စၢ်န့ၢ် Priya လၢ ပတဲတၢ်လဲၣ် 6 နံၣ် 7 နံၣ်ထဲန့ၣ်ညါထံၣ်အဃိသတးန့ၣ် အဝဲထုးကွံာ်ဝဲဒၣ်တၢ်ဆိကမိၣ်တခါန့ၣ်လၢအခိၣ်နူာ်ပူၤဒီး ဒီးဖဲတုၤဃီၤဝဲဒၣ်လၢ Priya ဒီးအဝၤဖျီသး ပှဲၤထီၣ်ဝဲဒၣ် 6 နံၣ်နီၤ anniversary အနံၤတဝဲန့ၣ်နီၤ Priya ကတဲာ်ကတီၤပာ်ဝဲဒၣ် တၢ်ဟ့ၣ်ဒၣ်ဝဲနီၤ လၢအဝၤအဂီၢ်နီၤ special ဝံၤခဲလၢာ်လံ. ဘၣ်ဆၣ်ဒီးအဝၤကိးဝဲဒၣ် phone နီၤ ဒီးတဲဒၣ်လၢ အကဘၣ်စဲးအိၣ်ဒံးဝဲဒၣ်လၢ Malaysia ဖဲန့ၣ် တနွံကဒီးဒီးဟဲက့ၤဝဲဒၣ်တတုၤဘၣ် ခီဖျိလၢတၢ်ဖံးတၢ်မၤအဃိဒၣ်ဝဲနီၤ. ဖဲန့ၣ်န့ၣ် Priya န့ၣ် အသးဘၣ်ဒိဝဲဒၣ်သပှၢ်လီၤနီၤ ဘျီအဝဲဟီၣ်ဝဲဒၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် ဘၣ်လၢ Andrew ဒၣ်ဝဲန့ၣ် ဟဲဟးဝဲဒၣ်လၢအဟံၣ်နီၤ. ဘျီဖဲန့ၣ်န့ၣ် ထံၣ်ဝဲဒၣ် Priya ဟီၣ်အီၤန့ၣ်န့ၣ်နီၤ လဲၤဆ့ၣ်နီၤလီၤဝဲဒၣ်ခီၣ်ထံးနီၤ. ဘျီန့ၣ် ပာ်ထီၣ်ဝဲဒၣ်အစုလၢအဝဲန့ၣ် Priya ဖံဘၣ်ခိၣ်လိၤနီၤ. ဘျီဖဲန့ၣ်ဒၣ်ဝဲန့ၣ် Priya ဒၣ်ဝဲန့ၣ် အဝဲဃၣ်ဃီၤဝဲဒၣ်အခိၣ်အီၤန့ၣ်န့ၣ်နီၤ ပာ်လီၤဝဲဒၣ်ခိၣ်သၣ်ဃံလၢ Priya သးနါပှၢ်နီၤ ဖံဘၣ်ခိၣ်သးနါပှၢ်ကန့ၣ်န့ၣ် ဟီၣ်ဝဲဒၣ်နီၤ. ဘျီန့ၣ် Andrew ဒၣ်ဝဲန့ၣ် ဖိၣ်ဃုဝဲဒၣ်အီၤနီၤ ဘျီတဲဝဲဒၣ်အီၤ တဘၣ်ဟီၣ်တဂ့ၤမ့ၢ်နီၤ. နဝၤန့ၣ် အတပာ်လုၢ်ပာ်ပှ့ၤနၤဘၣ် မ့ၢ်ပာ်လုၢ်ပာ်ပှ့ၤနၤန့ၣ်နီၤ အကဟ့ၣ်နၤတၢ်ဆၢကတီၢ်လီၤနီၤ. တဲဒၣ်နကြၢးဒိးန့ၢ်ဘၣ်ဝဲဒၣ်နီၤ တၢ်အဲၣ်တၢ်ကွံတၢ်ကဟုကယာ်မ့ၢ်နီၤ အဃိန့ၣ် တဘၣ်ဟီၣ်တဂ့ၤနီၤ. ဘျီ Priya ဒၣ်ဝဲန့ၣ်နီၤ အဝဲထွါကွံာ်ဝဲဒၣ်မဲာ်ထံမဲာ်နိနီၤ. ဒီးဖဲန့ၣ်ဒၣ်ဝဲန့ၣ် အဆိကတၢၢ်တဘျီန့ၣ် Andrew ဒၣ်ဝဲန့ၣ် နၢမူဝဲဒၣ် Priya ဒၣ်ဝဲနီၤ. ဘျီ Priya ဒၣ်ဝဲန့ၣ်နီၤ အဝဲဖုးဘၣ်သးစဲးနီၤ လီၤဂာ်လၢဒ်သိးအကၠီၣ်ထံးသး ကဆိကမိၣ်ဝဲဒၣ်အ့ၣ်နီၤ ယဝၤအိၣ်မ့ၢ်ဧါနီၤ. ဘၣ်ဆၣ်ဒီးအဝဲတဲဝဲဒၣ် Andrew ဒၣ်ဝဲနီၤ ဟဲအိၣ်ကိးက့ၤယၤလၢလီၢ်ခံတနံၤဒၣ်ဝဲနီၤ. ဒီးလီၢ်ခံတနံၤန့ၣ်နီၤ Andrew ဒၣ်ဝဲဟဲအိၣ်ကိးဝဲဒၣ်အီၤနီၤ. ဒီးစးထီၣ်ဖဲန့ၣ်န့ၣ် အဝဲသ့ၣ်ခံဂၤတၢ်ရ့လိာ်သးဒၣ်ဝဲန့ၣ် တလၢဝဲဒၣ်လၢ အဝဲန့ၣ်အခၢလံနီၤ. အဝဲသ့ၣ်ခံဂၤန့ၣ် လဲၤဟးဝဲဒၣ်တၢ်လီၢ်လၢ အဝဲန့ၣ် အယံၤဒီးအိၣ်တၢ်လီၢ်နီၤ ဒ်သိးပှၤအိၣ်ဘူးဖဲန့ၣ် သုတသ့ၣ်ညါတဂ့ၤနီၤ. ဘျီန့ၣ် လဲၤဟးအီၣ်ဒၣ် လဲၤဟးလၢပီၣ်လဲၣ်နံၤ ဟးလိာ်ကွဲဒၣ်ဒ်န့ၣ်နီၤ. ဒီးသူဝဲဒၣ်တၢ်ဆၢကတီၢ်ခံဂၤန့ၣ်ဒၣ်ဝဲနီၤ. ဒီး အခီၣ်ထံးဒုးလီၤဂာ်လၢတၢ်ခဲလၢာ်ခဲဆ့လဲၤသးဘၣ်ဘျီးဘၣ်ဒါနီၤ. ဒီး Andrew ဒၣ်ဝဲန့ၣ်နီၤ အဝဲရ့ဝဲဒၣ်ဒီး Priya ယံာ်ထီၣ်ဒ်န့ၣ်နီၤ အသးဒၣ်ဝဲန့ၣ် စဲးဝဲဒၣ်အီၤနီၤ ဒိၣ်ထီၣ်ဒိၣ်ထီၣ်ဝဲဒၣ်နီၤ. တုၤဒၣ်လဲာ်လၢန့ၣ်နီၤ အမ့ၢ်တထံၣ်ဘၣ်အီၤန့ၣ် အအိၣ်ဝဲဒၣ်တကဲဘၣ်နီၤ. ဘျီန့ၣ် အဝဲတဲဒၣ် Priya နီၤ နၤန့ၣ်နီၤ နမ့ၢ်ဝဲဒၣ်ယသးသမူတံၤသကိးလီၤနီၤ. ယအဲၣ်ဒိးသူၣ်ထီၣ်ဝဲဒၣ်ယတၢ်အိၣ်မူဒီးနၤနီၤ ခါဆူညါန့ၣ် ယအဲၣ်ဒိးအိၣ်ဒီးနၤလီၤနီၤ. ဘျီဖဲန့ၣ်ဒၣ်ဝဲန့ၣ် Priya ဒၣ်ဝဲန့ၣ် တဲဒၣ် Andrew မ့ၢ်နီၤ အဝဲန့ၣ် slow down တစဲးမ့ၢ်နီၤ. ဘၣ်မနုၤဃိလဲၣ်နီၤ ယဝၤအိၣ်မ့ၢ်ဧါနီၤ အဃိသတးန့ၣ် ခါဆူညါန့ၣ် တၢ်ကကဲထီၣ်သးဒ်လဲၣ်န့ၣ် တဲတဘၣ်ဘၣ်နီၤ. ခဲခဲအံၤန့ၣ်နီၤ တၢ်လၢအကဲထီၣ်တခါအံၤစ့ၢ်ကီးန့ၣ် ကဲထီၣ်ဒၣ်တၢ်ဆိကမိၣ်လၢယဂီၢ်အါမးဒၣ်ဝဲနီၤ. ဒီးဖဲန့ၣ်ဒၣ်ဝဲန့ၣ် Andrew ဒၣ်ဝဲန့ၣ် အတဲဒၣ်နီၤ နဝၤန့ၣ် တလိၣ်နခဲအီၤဘၣ်နီၤ တမ့ၢ်လၢအဟ့ၣ်နၤတၢ်ဆၢကတီၢ်ဘၣ်နီၤ အဃိသတးန့ၣ် နတဘၣ်ဆိကမိၣ်ဒၣ်လဲာ်အီၤဘၣ်နီၤ. ဘျီန့ၣ် Priya ကွၢ်ဝဲဒၣ် Andrew တဂၤအံၤန့ၣ်နီၤ တဘျီညါအံၤန့ၣ်နီၤ ဒ်သိး လီၤဂာ်ဒ်သိးအ jealous တၢ်ဆူၣ်ဘၣ် control တၢ်နီၤ. Priya မ့ၢ်လဲၤဂဲၤကလံၣ်လိဝဲဒၣ်ပှၤဖိသၣ်သ့ၣ်လၢ အဝဲန့ၣ် community center ဒၣ်လဲာ်န့ၣ်နီၤ လဲၤလူၤကွၢ်စူၣ်ဝဲဒၣ်အီၤနီၤ. ဒီး Priya မ့ၢ်တဲဒၣ်ဒီးပှၤပိာ်ခွါတဂၤဂၤန့ၣ်နီၤ ဒ်သိးသမူသကိးကန့ၣ်လီၤမ့ၢ်နီၤ Andrew န့ၣ် အပှံၢ်ထီၣ်တၢ်နီၤ. ဘျီဒ်န့ၣ်နီၤ text ဝဲဒၣ်ဒ်သိး Priya message တဘျီဃီတဲဒၣ် မတၤပိာ်ခွါတဂၤလဲၣ်နီၤ ဘၣ်မနုၤဃိလၢနတဲဒၣ်ဒီးအီၤလဲၣ် နကွၢ်ဝဲဒၣ်အီၤန့ၣ် နမဲာ်ချံန့ၣ်လီၤဂာ်လၢနအဲၣ်ဘၣ်အီၤနစဲးအီၤနီၤ. ဘျီခီၣ်ထံးန့ၣ် Priya ရှင်းပြဝဲဒၣ်အီၤမ့ၢ်နီၤ တဲဒၣ် တမ့ၢ်ဒ်န့ၣ်ဘၣ် မ့ၢ်ဒၣ်သမူသကိးလီၤမ့ၢ်နီၤ. ဘၣ်ဆၣ်ဒီးနီၤ Priya တဝဲန့ၣ်နီၤ ပလၢၢ်ဘၣ်ဝဲဒၣ်လၢ Andrew န့ၣ်နီၤ အဲၣ်ဒိး control ဝဲဒၣ်တၢ်အိၣ်မူနီၤ ဒ်သိးအဝဲလဲၤဖဲလဲၣ်က့ၤဖဲလဲၣ်မၤမနုၤလဲၣ်န့ၣ် တၢ်ဟးလူၤပိာ်က့ၤ ဟးလူၤကွၢ်ထီမ့ၢ်ဝံၤန့ၣ် စဲး phone ဒီယုၢ်ဝဲ ကိး phone ဒီယုၢ်ဝဲ ထဲ message ဒီယုၢ်နီၤ. ဘျီန့ၣ် Priya တဝဲန့ၣ် တူၢ်ဝဲဒၣ်တပှဲၤလၢၤဘၣ်နီၤ. Priya တဲဝဲဒၣ်နီၤ Andrew နီၤ တဘၣ်မၤဒ်န့ၣ်တဂ့ၤမ့ၢ်နီၤ အဝဲန့ၣ်ကဲထီၣ်တၢ်တံာ်တာ်လၢ အဝဲန့ၣ် ယဂီၢ်ဖးဒိၣ်ညါမ့ၢ်နီၤ. နာ်က့ Andrew န့ၣ် တဒိကနၣ်ဝဲဒၣ်ဘၣ်နီၤ. ဒီးတနံၤတဝဲန့ၣ် Andrew တဝဲန့ၣ် တဲဒၣ်နီၤ သးကဟဲဃီၤဝဲဒၣ်လၢနဟံၣ်မ့ၢ်နီၤ ဘၣ်မနုၤဃိလဲၣ် သးထံၣ်ဝဲဒၣ်လၢ နလဲၤလၢ ဆိုင်ပူၤန့ၣ် နတဲအါဒီးပှၤတဂၤနီၤ လၢတၢ်ဂ့ၢ်မနုၤ တၢ်ကျိၤမနုၤလဲၣ်နီၤ ယကဟဲသံကွၢ်နီၤ. ဘျီ Priya တဲအီၤ ဟဲတဂ့ၤနီၤ ခဲအံၤန့ၣ် Vijay အိၣ်လၢဟံၣ်မ့ၢ်နီၤ ယဝၤဟဲက့ၤအဃိန့ၣ် တဘၣ်ဟဲက့ၤ တဘၣ်ဟဲတဂ့ၤမ့ၢ်နီၤ. ဘျီန့ၣ် Andrew တဲဝဲဒၣ် okay နီၤ ယကအိၣ်ခိးပာ်နၤလၢခဲမုၢ်ဆ့ၣ်နီၤ နမ့ၢ်တဟဲဘၣ်ဒ်န့ၣ်နီၤ ယကလဲၤလၢနဟံၣ်ဒီး ယကတဲပၠးဒီးနဝၤလၢ တၢ်မၤသးခဲလၢာ်ခဲဆ့နီၤ. ဘျီတဘျီညါအံၤန့ၣ် Priya တဝဲန့ၣ်နီၤ သူၣ်တံၢ်တၢ်သးတံၢ်တၢ်နီၤ အမံတန့ၢ်ဘၣ်နီၤ ဒ်သိးတၢ်ကိၢ်တၢ်ဂီၤဘၣ်အီၤ ဘၣ်မနုၤဃိလဲၣ်နီၤ ပှၤတဂၤဝဲအံၤန့ၣ်နီၤ လူၤပိာ်ထီအခံနီၤ လၢတၢ်ခဲလၢာ်ခဲဆ့အီၤန့ၣ်နီၤ တဘျီညါအံၤန့ၣ် အဝဲတတူၢ်ဘၣ်လၢဝဲဒၣ်ဒ်သိးတၢ်အဲၣ်တၢ်ကဟုကယာ်ဘၣ် အဝဲတူၢ်ဘၣ်လၢပှၤတဂၤအံၤန့ၣ်နီၤ မၤတံာ်တာ်အီၤ ရှိဘၣ်အီၤကန့ၣ်မ့ၢ်နီၤ. ဘၣ်ဆၣ်ဒီးနီၤ အဝဲ Priya တဝဲန့ၣ်နီၤ အဝဲဆိကမိၣ်ထံၣ်လီၤဝဲဒၣ်နီၤ တၢ်မၤသးခဲလၢာ်ခဲဆ့အီၤန့ၣ်န့ၣ်နီၤ ထံၣ်ဝဲဒၣ်လၢအတၢ်ကမၣ်နီၤ. အဃိသတးန့ၣ် တနံၤန့ၣ် အဝဲလဲၤဝဲဒၣ်လၢ Hindu တၢ်ဘါလီၢ်တဝဲ Priya တဝဲလဲၤနုာ်လီၤဝဲဒၣ်လၢဒ်သိးတၢ်ဘၣ်လီၢ်ဒ်လီၤမၢ်ဝဲဒၣ်ဒီနၣ်ရံၣ်ဃၣ်ဃၣ်ညါနီၤ. ဒီးတုၤမ့ၢ်ဟဲက့ၤထီၣ်ဒ်န့ၣ်နီၤ Andrew တဝဲန့ၣ်နီၤ ကိး phone တဘျီဃီနီၤ တဲဒၣ်နလဲၤဖဲလဲၣ်နီၤ. ဒီးတဲဒၣ်သးလဲၤလၢတၢ်ဘၣ်လီၤမး တဲဒၣ် အၢ နလဲၤသးဘၣ်န့ၣ် ယသ့ၣ်ညါနလဲၤမၤမနုၤလဲၣ် ဒီနၣ်ရံၣ်ညါ နလဲၤမံဃုာ်ဝဲဒၣ်ဒီးအဝဲန့ၣ်နသီခါကန့ၣ်မးနီၤ. အတၢ်ဘူၣ်တၢ်ဘါနီၤ ပကကိးကလဲၣ်ကိးတဘၣ်အဃိ ကိးလၢသီခါလီၤနာ်က့ ပကတဲကလဲၣ် Hindu သီခါကန့ၣ်မးနီၤ. အသရၣ်နီၤ ပကတဲ ဘျီန့ၣ် Priya တဲဒၣ်လၢနတဘၣ်ကတိၤတရီတပါတၢ်ကန့ၣ်တဂ့ၤနီၤ. နာ်က့ Andrew တဝဲန့ၣ်နီၤ အဝဲတခဲဘၣ်နီၤ အဝဲပှံထီၣ်တၢ်နီၤ. ဘျီန့ၣ် Priya တဝဲန့ၣ် တဲပျးဝဲဒၣ်အီၤနီၤ ယဆိကမိၣ်သးလၢယမၤကမၣ်တၢ်မးနီၤ ယတကြၢးလၢ အဲၣ်ဘၢဝဲဒၣ်ယဝၤဘၣ်နီၤ. အဃိသတးန့ၣ် ယဆိကမိၣ်သးလၢယအဲၣ်ဒိးပတုာ်ဝဲဒၣ်တၢ်ဝဲအံၤ ဒီးယလဲၤဃ့ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးနီၤ. ဘျီ Andrew န့ၣ် အသးပှံထီၣ်တၢ်နီၤ တဲဒၣ်လၢ နၤဒီးယၤတၢ်ရ့လိာ်န့ၣ်မးနီၤ တစိၤသးအဂီၢ်လီၤနီၤ. ယမ့ၢ်သံန့ၣ် နဘၣ်သံဃုာ်ဒီးယၤ, နမ့ၢ်သံန့ၣ် ယကသံဃုာ်ဒီးနၤနီၤ. နဆိကမိၣ်သးလၢနကပာ်တ့ၢ်ဝဲဒၣ်ပတၢ်ရ့လိာ်အံၤ ညီညီဖိနလဲၤသံကွၢ်လၢနတၢ်ဘူၣ်တၢ်ဘါသရၣ်န့ၣ်နီၤ. ဘျီဒ်န့ၣ်နီၤ Priya တဝဲန့ၣ်နီၤ အဝဲရှဲပျးဝဲဒၣ် Andrew နာ်က့တန့ၢ်ဘၣ်နီၤ. အဃိသတးန့ၣ်နီၤ အဝဲသူၣ်တံၢ်တၢ်သးတံၢ်တၢ်ညါနီၤ. ဘျီန့ၣ် Priya တဝဲန့ၣ် အဝဲပျံၤဝဲဒၣ် Andrew နီၤ မုၢ်ဆါခီဒၣ်လဲာ်န့ၣ်နီၤ အဝဲလီၤတဃာ်ဒၣ်တြဲၤနီၤ. ဘၣ်မနုၤဃိလဲၣ်နီၤ Andrew တဝဲန့ၣ် ဟးလူၤကွၢ်ကၠူၣ်အီၤနီၤ အမံတၢ်ခံဒၣ်လဲာ်န့ၣ်နီၤ ဘံၣ်လီၤဝဲဒၣ်အမဲာ်ချံတတုာ်ဘၣ်နီၤ. ဘၣ်မနုၤဃိလဲၣ် ပှၤတဂၤအံၤန့ၣ် jealous နီၤ ဒီးအတၢ် jealous တခါအံၤန့ၣ် တုၤလၢအလီၤပျံၤအပတီၢ်နီၤ. ဒီး Priya န့ၣ် အဝဲပာ်လီၤဝဲဒၣ်သးလၢအံၤနီၤ အကက့ၤဝဲဒၣ်လၢကီၢ်လၤသူကီၢ်လီၤနီၤ အခါရှဲဝဲဒၣ်မးနီၤ. ဘၣ်မနုၤဃိလဲၣ်နီၤ အဝဲပျံၤဝဲဒၣ် Andrew က့ တကးဒံးဘၣ်န့ၣ်နီၤ အဝဲထံၣ်ဝဲဒၣ်လၢအတၢ်ကမၤအဃိန့ၣ် အအဲၣ်ဒိးက့ၤဝဲဒၣ်လၢဟံၣ်ဖိဃီဖိဒ်သိး ကက့ၤဒီး က့ၤအိၣ်ကသုးကသီကွံာ်အသးကန့ၣ် က့ၤအိၣ်ယံၤကွံာ်ကန့ၣ်မးနီၤ. ဖဲန့ၣ်န့ၣ် အဝဲပှ့ၤပာ်ဝဲဒၣ်ကဘီယူၤလၢမၤဝံၤလံနီၤ လၢကက့ၤဝဲဒၣ်နီၤ. ဒီးအဝဲကိးဝဲဒၣ်ဒ့မုၣ်လၢအအိၣ်ဝဲဒၣ်လၢကီၢ်လၤသူကီၢ် phone ဒီးတဲဒၣ်လၢအကဟဲက့ၤဟးဝဲဒၣ်ဖဲန့ၣ်နီၤ တလါခံလါနီၤ တဲဒၣ်တဘၣ်တဲပျးဒ် Vijay တဂ့ၤနီၤ သးကက့ၤမ့ၢ်တုၤမး သးကရှဲပျးနၤတၢ်ကဲထီၣ်သးခဲလၢာ်ခဲဆ့မးနီၤ. ဘၣ်မနုၤဃိလဲၣ် အဝဲတူၢ်ဘၣ်ဝဲဒၣ် ဒ်သိးလၢအမၤကမၣ်တၢ်က့နထံၣ်အဃိသတးန့ၣ်နီၤ အအဲၣ်ဒိးက့ၤဒီး ဒ်သိးအအဲၣ်ဒိးကတိၤသကိးတၢ်လၢ ပှၤလၢအနာ်န့ၢ်အီၤသ့မ့ၢ်ဧါနီၤ. ဘျီဒ်န့ၣ် အဝဲပှ့ၤပာ်ကဘီယူၤလၢမၤဝံၤလံနီၤ ဘၣ်ဆၣ်ဒီး တချုးဒ်လၢတၢ်ကဲထီၣ်ဒံးဘၣ် 3 နံၣ်ဒံးဘၣ်န့ၣ်မးနီၤ တၢ်တနံၤန့ၣ်နီၤ Andrew တဝဲန့ၣ် ဟဲခူသူၣ်ဝဲဒၣ်လၢ Priya အဟံၣ်တဝဲနီၤ. ဘျီဘၣ်လၢတၢ်ခံးအဆၢကတီၢ်မးနီၤ ဘျီဒ်န့ၣ် Andrew တဝဲန့ၣ် အဝဲကွၢ်စူၣ်ဃာ်ဘၣ်စၢၤဒၣ် Priya အဟံၣ်သ့ၣ်ခဲလၢာ်ခဲဆ့လၢနီၤ ကဟဲနုာ်ဝဲဒၣ်ဒ်လဲၣ်နီၤ ကမၤဝဲဒၣ်ဒ်လဲၣ်န့ၣ်မးနီၤ. ဘျီတ့ထီၣ်ဝဲဒၣ်အသိးခွဲးအတူၢ်မးနီၤ သ့ၣ်ညါဝဲဒၣ်လၢ Priya ပာ်အသိးခွဲးဖဲလဲၣ်အီၤလၢလဲၤ copy ပာ်ဝဲဒၣ်ထံၣ်ဧါနီၤ. ဘျီဖဲလၢ Priya မံဝဲဒၣ်ဆၢကတီၢ်တဝဲန့ၣ်နီၤ အဝဲဟဲနုာ်လီၤဝဲဒၣ်နီၤ. ဒီးဟံၣ်တဖျၢၣ်န့ၣ်နီၤ ဒ်သိးနမ့ၢ်လဲၤနုာ်လီၤန့ၣ် မ့ၣ်အူန့ၣ် အကစၢ်ကပီၤထီၣ်ကန့ၣ်မ့ၢ်နီၤ digitize ဒီးအိၣ်ဒီး camera သ့ၣ်ခဲလၢာ်လီၤနီၤ. နာ်က့သ့ၣ်န့ၣ်နီၤ Andrew ဝဲန့ၣ် ဟဲဖးဝဲဒၣ်အကါလၢအကၠီကၠိဒီး Priya အဟံၣ်နီၤ တစဲးဖိနီၤ. ဘျီန့ၣ်ဟဲဝဲဒၣ်နီၤ ဟဲဆှီဝဲဒၣ်လၢအခီၣ်နီၤ. ဘျီန့ၣ်လဲၤဝဲဒၣ်လၢဟံၣ်လီၢ်ခံတပၤနီၤ. ဘၣ်ဆၣ်ဒီး camera အိၣ်နီၤ အဝဲကွၢ်ထီၣ် camera နီၤ နာ်က့သ့ၣ်အလဲၤနုာ်ဝဲဒၣ်နီၤ လဲၤနုာ်ဝဲဒၣ်နီၤ. ဘျီဒ်န့ၣ် လဲၤဝဲဒၣ်လၢတၢ်ဖီအလီၢ်နီၤ ဘျီဟံးဝဲဒၣ်ဒီဖးဒိၣ်တဘ့ၣ်တဝဲနီၤ. အဝဲသ့ၣ်ညါဝဲဒၣ်လၢ Priya တဝဲန့ၣ် ကက့ၤဝဲဒၣ်လၢကီၢ်လၤသူကီၢ်လၢကျဲဒ်လဲၣ်န့ၣ်နီၤ. ဖဲအဝဲလဲၤနုာ်အီၤဒ်န့ၣ်နီၤ မ့ၣ်အူကပီၤထီၣ်န့ၣ် Priya မံပၢၢ်ထီၣ်ဘၣ်သးနီၤ. ဘျီန့ၣ် အဝဲဖံးသံပျီၢ်သံမးနီၤန့ၣ် တဲဒၣ် Andrew နီၤ နဟဲမၤမတၤဒ်လဲၣ်နီၤ ဖးဖီမုၢ်တကွၢ်မုၢ်နီၤ. ဘျီဖဲန့ၣ် Andrew တဝဲန့ၣ် ပာ်ခူသူၣ်ဝဲဒၣ်ဒီလၢအလီၢ်ခံတဝဲနီၤ. ဘျီန့ၣ်နီၤ အတဲဒၣ် Priya မးနီၤ ယအဲၣ်ဒိးတဲဒၣ်ဒီးနၤဖးယံာ်လံ နာ်က့နဟးရှဲယၤနီၤ အဃိသတးန့ၣ် ယဘၣ်ဟဲခူသူၣ်ခူလ့ၤကါအံၤနီၤ. ဒီးတဲဝဲဒၣ်နီၤ နအၢၣ်လီၤယၤလၢနအဲၣ်ယၤမ့ၢ်တအဲၣ်ဘၣ်လဲၣ်နီၤ နမ့ၢ်တအဲၣ်ယၤဘၣ်ဒ်န့ၣ်နီၤ ယကမၤကတၢၢ်ယတၢ်မူလီၤနီၤ. ဒီး Priya တဲဒၣ် Andrew နတဘၣ်ပျုၢ်ကါန့ၣ်တဂ့ၤနီၤ တဲဒၣ်ယပှ့ၤကဘီယူၤလၢမၤဝံၤလံ ယကက့ၤလၢယထံကီၢ် ယကက့ၤအိၣ်ဝဲဒၣ်ဖဲန့ၣ်လီၤမးနီၤ. တၢ်လၢအကဲထီၣ်ဒီးနၤဒီးယၤဘၢၣ်စၢၤန့ၣ် မ့ၢ်ဒၣ်တၢ်လ့တၢ်ပစီ ကဲထီၣ်ဒၣ်တစိၤတလီၢ်ဖိဖဲလၢပၢၤသူၣ်ပၢၤသးတန့ၢ်ဘၣ်နီၤ. ဒီးမ့ၢ်ဝဲဒၣ်တၢ်ကမၣ်ဖးဒိၣ်နီၤ အဃိသတးန့ၣ်နီၤ ယတအဲၣ်ဒိးစဲးမၤလၢၤဘၣ်နီၤ. ဘၣ်ဆၣ်ဒီး Andrew တဝဲန့ၣ် အဝဲဝံထီၣ်တၢ်တဲဒၣ် အဝဲန့ၣ် နၤန့ၣ်ကဲလၢယဂီၢ်လီၤနီၤ နကဲယဂုာ်ဃံလီၤနီၤ. ယတၢ်အိၣ်မူတစိၤန့ၣ် မ့ၢ်တန့ၢ်ဘၣ်ဒီးနၤဘၣ်န့ၣ် ပှၤဂၤန့ၢ်ဘၣ်ဒီးနၤတသ့ဘၣ်နီၤ. ဘျီန့ၣ် အဝဲကၠီၤဒၣ်ဒီတဘ့ၣ် စံၣ်ဃီန့ၣ် ဆဲးပသံဝဲဒၣ် Priya နီၤ. ဘျီ Priya န့ၣ် တြီဝဲဒၣ်နီၤ ဝးဝဲဒၣ်နီၤ နာ်က့သ့ၣ် အမၤဒၣ်တနၢၤဘၣ်နီၤ. ဘျီ Andrew တဝဲန့ၣ် ဆဲးဝဲဒၣ်အီၤနီၤ ပှဲၤထံၣ်အသ့ၣ်ညါဘၣ်နီၤ. ဘျီန့ၣ်နီၤ ဝံၤအီၤန့ၣ်နီၤ Andrew တဝဲန့ၣ် အဝဲလဲၤလုၢ်ထံလုၢ်နိနီၤ. ဘျီ မ့ၢ်ဟးထီၣ်ဝဲဒၣ်လၢဟံၣ်လီၢ်ခံတပၤန့ၣ် အက့ၤဝဲဒၣ်နီၤ. လီၤဂာ်လၢတၢ်မနုၤဘၣ်တကဲထီၣ်ဘၣ်လီၤနီၤ. ဘျီက့ၤလၢအကစၢ်ဟံၣ်က့ၤအဲၣ်တ့ၢ်ဝဲဒၣ်တၢ်ဂီၤသ့ၣ်တဖၣ်သ့ၣ်ဘှၢဘှၢလီၤနီၤ. ဘျီလၢဂီၤခီမးန့ၣ်နီၤ ပှၤလၢအမၤပျီစၢၤဟံၣ်တဂၤန့ၣ် ဟဲဝဲဒၣ်နီၤ. ဘျီန့ၣ်နီၤ အဝဲအအိၣ်န့ၣ်သီခွဲးအိၣ်မး ဘၣ်မနုၤခွဲးတဘျီဃီ ဖဲလၢ Priya မ့ၢ်တအိၣ်လၢဟံၣ်န့ၣ် အဝဲအကစၢ်ဟဲနုာ်လီၤသ့အဂီၢ်န့ၣ် ဘျီအဝဲ အခီၣ်ထံးန့ၣ် အတကျိးဝဲဒၣ်တြဲၤနီၤ နာ်က့သ့ၣ် ပတဲဒ်လဲၣ် ပှၤတဟဲအိးထီၣ်နီတဂၤဘၣ်. ဒီးအဝဲကွၢ်ဒၣ် Priya ကါအိၣ်လီၤနီၤ တဆိကမိၣ်လၢအဟးဘၣ်နီၤ. နာ်က့ဆိကမိၣ်ဒၣ် မ့ၢ်ဘၣ်သ့ၣ်သ့ၣ်အဟးဒီးတမူသကိးကန့ၣ် အတဟးကၠီၤကါဘၣ်န့ၣ်ထံၣ်ဧါ. ဘျီန့ၣ် အဝဲအိးထီၣ်ဝဲဒၣ်သီခွဲးနီၤ ဘျီလဲၤနုာ်ဝဲဒၣ်လၢဟံၣ်ပူၤနီၤ ဘျီထံၣ်ဝဲဒၣ်လၢတၢ်ပြံပြါနီၤ ဘၣ်မနုၤဃိလဲၣ် Andrew ဝဲန့ၣ် မၤပြံပြါလၢဟံၣ်ပူၤနီၤ ဒ်သိးကမၤဒၣ် ဒ်သိးပှၤဟဲနုာ်လီၤတမျးဒၣ်ဖိစၢ်ယဲနီၤ. ဘျီန့ၣ် အဝဲဖှံသံပျီသံဘၣ်သးနီၤ ဒီးအဝဲကိးဝဲဒၣ် Priya Priya တဟူဘၣ်နီၤ. ဘျီအဝဲလဲၤဝဲဒၣ်လၢအဒၢးခါန့ၣ် လၢလီၤမံဖီခိၣ်န့ၣ်ယါနီၤ ကွၢ်ဝဲဒၣ် တၢ်သွံၣ်န့ၣ်ယွၤလီၤ Priya န့ၣ် တဲလၢတၢ်သွံၣ်ဒီဂၤနီၤ. ဘျီန့ၣ် တဟူးတဝးနီၤ ဖဲန့ၣ်န့ၣ်နီၤ ပှၤမၤပျီတၢ်တဂၤအံၤနီၤ အဝဲကိးပသူညါနီၤ ဘျီအဝဲထစံၣ်နီၤ ဘျီအဝဲလဲၤဟဲဃီၤလၢတၢ်ချၢ အဝဲကိးဝဲဒၣ် 911 နီၤ ဒီးပလံးသ့ၣ်ဟဲဝဲဒၣ်နီၤ. ဘျီဒ်န့ၣ်နီၤ ပလံးဟဲဝဲ ပလံးစ့ကွၢ်နီၤ Priya န့ၣ် အသံလံနီၤ အသံလၢဖးဖီမုၢ်လံၤလံၤလံနီၤ. ဘျီန့ၣ် ပှၤစ့ကွၢ်ဒၣ်န့ၣ်နီၤ ပှၤဆဲးအီၤလၢဒီလီၢ်န့ၣ် ဝဲဒၣ်လၢ 23 ထံၣ်ညါနီၤ. ဘျီန့ၣ် လီၤဂာ်လၢပှၤဆဲးဒၣ်တဂၤအံၤန့ၣ် လီၤဂာ်လၢ တၢ်သူၣ်ဒိၣ်သးဖျိးကန့ၣ်မ့ၢ်နီၤ jealousy rage နီၤ ဒ်သိးသးပှံၢ်ဒီးနီၤ. ဘျီန့ၣ်နီၤ ပလံးတဝဲန့ၣ် ကိးဝဲဒၣ် Priya အဝၤနီၤ Vijay တဝဲ ဒီးဒုးသ့ၣ်ညါဝဲဒၣ်လၢတၢ်ကဲထီၣ်သးနီၤ. ဒီး Vijay တဝဲန့ၣ် ဟဲက့ၤအီၤန့ၣ်နီၤ သူၣ်ဘၣ်ဒိသးဘၣ်ဒိညါနီၤ. ဒီး ပှၤမၤသံတၢ်တဂၤနီၤ Andrew တဝဲန့ၣ်နီၤ ပလံးဖီၣ်န့ၢ်အီၤညီညီဖိလီၤ. ဘၣ်မနုၤဃိလဲၣ် ဟံၣ်န့ၣ်အိၣ်ဒီး camera နီၤ. ဘျီတကးဒံးဘၣ်န့ၣ် အဝဲအ fingerprint သ့ၣ်တဖၣ်န့ၣ် အိၣ်တ့ၢ်ဝဲဒၣ် လၢဝဲန့ၣ် မ့ၣ်အူပှၤဆီၣ် ပှၤအိးထီၣ်မ့ၣ်အူဝဲလၢတၢ်လၢထံလီၢ်ပူၤမ့ၢ်ဂ့ၤနီၤ. ဘျီန့ၣ် တကးဒံးဘၣ်န့ၣ်နီၤ လၢ Priya အစုမဲာ်ပူၤန့ၣ် အိၣ်ဒီးအဝဲ DNA မ့ၢ်ဧါနီၤ. အဃိသတးန့ၣ်နီၤ လီၢ်ခံတနံၤအီၤန့ၣ်န့ၣ် ပလံးလဲၤဖီၣ်ဝဲဒၣ်အီၤနီၤ. ပလံးဟဲဖီၣ်န့ၣ်နီၤ အဝဲတတဲအါတၢ်ဘၣ်နီၤ. ပသ့ၣ်ညါတဲဒၣ်ဘၣ်ဃးလၢ Priya အဂ့ၢ်ဧါနီၤ တဲဒၣ်သံကွၢ်ဒၣ်ပလံး ပလံးအၢၣ်လီၤနီၤ. ဘျီတဲဒၣ်မ့ၢ်နီၤ Priya တၢ်ကမၣ်လီၤမ့ၢ်နီၤ ခီဖျိလၢ အမၤပှံၢ်ထီၣ်သးသးနီၤ. အဃိသတးန့ၣ်နီၤ သးမၤသံကွံာ်ဝဲဒၣ် တဲဝဲဒၣ်ကန့ၣ်ဒၣ်လဲာ်နီၤ. ဘျီန့ၣ် တၢ်လိာ်ကွီၢ်ဝဲဒၣ်အီၤနီၤ ဒီးဖျါဝဲဒၣ်လၢအဝဲန့ၣ်နီၤ အိၣ်ဒီးတၢ်ကမၣ်လၢအမၤသံဝဲဒၣ်တၢ်နီၤ. ဒီးဖဲလၢ အထီၣ်ဝဲဒၣ်ခိးအဆၢကတီၢ်န့ၣ်နီၤ ဒ်သိး Priya ဟံၣ်ဖိဃီဖိသ့ၣ်တဖၣ်ကဘၣ်ဟဲပာ်ဖျါထီၣ်စ့ၢ်ကီး statement နီၤ. ဘျီ Priya ဝၤတဲဝဲဒၣ်နီၤ တဲဒၣ်သးမၤလီၤမၢ်သဒါဒီးသးခံဘျီမ့ၢ်နီၤ. တၢတဘျီန့ၣ် ခီဖျိလၢသးတဟ့ၣ်ဝဲဒၣ်တၢ်ဆၢကတီၢ်ဒီးပာ်ဖျါထီၣ်တၢ်အဲၣ်တၢ်ကွံလၢလၢပှဲၤပှဲၤဒီးသးမၤဘၣ်နီၤ. အဃိသတးန့ၣ် အိၣ်သယုၢ်ဘၣ်သးနီၤ. ဘျီဒ်န့ၣ် တၢ်လၢပစီၤဘၣ်အီၤဒီးနီၤ မၤကမၣ်တၢ်နီၤ. အဃိန့ၣ် သးမၤလီၤမၢ်သဒါသးဖဲန့ၣ်တဘျီနီၤ. ဒီးခံဘျီတဘျီအံၤန့ၣ်နီၤ မ့ၢ်ဝဲဒၣ်ဖဲလၢ Andrew ဝဲအံၤန့ၣ် မၤသံဝဲဒၣ်နီၤ Priya ဆၢကတီၢ်နီၤ. အဃိန့ၣ် အဝဲတဲဒၣ်လၢသးမၤလီၤမၢ်သဒါကွံာ်သးခံဘျီနီၤ. တဲဒၣ်မ့ၢ်နီၤ မ့မ့ၢ်ဝဲဒၣ်လၢသးမၤနီၤ ဒ်သိးအအဲၣ်ဘၢသးဒၣ်လဲာ်န့ၣ်နီၤ သးတၢ်လီၤတူာ်လီၤကာ်ပာ်ဃုာ်စ့ၢ်ကီးနီၤ. အဝဲတဲဒၣ်ဒ်န့ၣ် ဒီးမ့မ့ၢ်ဝဲဒၣ်လၢ Priya အဒ့မုၣ်တခီနီၤ တဲဝဲဒၣ်လၢ Priya တဝဲန့ၣ်နီၤ မ့ၢ်ဝဲဒၣ်ပှၤတဂၤလၢ အအိၣ်ဒီးတၢ်သူၣ်ကညီၤသးကညီၤနီၤ သးအိၣ်မၤစၢၤလၢပှၤတဝၢပူၤနီၤ. မ့ၢ်ပှၤတဂၤလၢအဒိၣ်ထီၣ်လၢကျဲအဂ့ၤဝါလီၤ. ဘၣ်ဆၣ်ဒီး အဟဲအိၣ်လၢအမဲရကၤနီၤ အိၣ်လီၤသယုၢ်တဂၤနီၤ အိၣ်ဒီးတၢ်တူၢ်ဘၣ်ခီၣ်ဘၣ်ဒၣ်လဲာ်န့ၣ် ကတဲပၠးဝဲဒၣ်ပှၤန့ၣ်တအိၣ်ဘၣ်နီၤ. အဃိသတးန့ၣ် တုၤဒၣ်လဲာ်လၢအလီၤဘၣ်တၢ်လ့တၢ်ပစီဒီး ဘၣ်တၢ်မၤသံဝဲဒၣ်လၢ တၢ်တကြၢးမၤသံဒၣ်လဲာ်အီၤဘၣ်နီၤ. ဘၣ်ဆၣ်ဒီးတၢ်မၤသံဝဲဒၣ်အီၤနီၤ. အဃိသတးန့ၣ် အဝဲပာ်ဖျါထီၣ်ဝဲဒၣ် ဒီးဖဲန့ၣ်တၢ်စံၣ်ညီၣ်ဝဲဒၣ် Andrew ဝဲန့ၣ် ကဘၣ်လီၤဘၣ်ဒၣ်လၢဃိာ် 25 နံၣ်တုၤဝဲဒၣ်လၢတစိၤသးဒၣ်ဝဲန့ၣ်လီၤနီၤ. ဒီး Andrew တဝဲန့ၣ်နီၤ တလီၤဂာ်လၢအတၢ်ပီၢ်ယၢ်လီၤသးအိၣ်နီတစဲးဘၣ်နီၤ. အဝဲကဲဒၣ်ပှၤတဂၤလၢ narcissist မ့ၢ်နီၤ. စံးတၢ်န့ၣ် တၢ်လၢပှၤလၢ narcissist န့ၣ် ဆိကမိၣ်လီၤထဲယၤတဖျၢၣ်လီၤ အကစၢ်လီၤ အတၢ်ဘၣ်ခဲလၢာ်လီၤနီၤ. ပှၤလၢအဂၤတၢ်ကမၣ်ခဲလၢာ်လီၤနီၤ. အဝဲဒၣ်အတၢ်ကမၣ်တအိၣ်နီတစဲးဘၣ် ထံၣ်လီၤအသးဒ်န့ၣ်လီၤမ့ၢ်နီၤ. အဝဲန့ၣ်နီၤ မ့ၢ်ဝဲဒၣ် Priya အဂ့ၢ်တဝဲန့ၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ်တၢ်လ့ပစီတဝဲန့ၣ်နီၤ မ့ၢ်ဘၣ်နၤတစိၤတလီၤနာ်က့သ့ၣ်န့ၣ်နီၤ အဝဲတၢ်လၢနဘၣ်ကွၢ်ဆၢၣ်မဲာ်က့ၤအီၤန့ၣ်နီၤ မ့ၢ်ဝဲဒၣ်တစိၤသးနီၤ. အဃိသတးန့ၣ် တၢ်ပၢၤသူၣ်ပၢၤသးန့ၣ် မ့ၢ်ဝဲဒၣ်တၢ်လၢအဂ့ၤနီၤ. အဃိသတးန့ၣ် သုဒိကနၣ်ဒၣ် story ဝဲအံၤန့ၣ် သုတူၢ်ဘၣ်ဒၣ်ဒ်လဲၣ်နီၤ. ကွဲးလီၤလၢ comment ပူၤနီၤ. ဒီးသုမ့ၢ်တ subscribe ဘၣ်ဒ် channel ဒီး subscribe ဒီး share စ့ၢ်ကီးဒၣ် video ဝဲတက့ၢ်. တၢ်ဘျုး.